လၢအဂ့ၤကိးဂၤဒဲး, စံးဘျုးကစၢ်ယွၤဒိၣ်မးန့ၣ်လီၤ. လၢသူၣ်ဘီၣ်သးစၢ်သ့ၣ်တဖၣ်အဂီၢ်, ယတဟ့ၣ်ဂံၢ်ဟ့ၣ်ဘါ, ဒီးတဟ့ၣ်ခီဟ့ၣ်နီၤဘၣ်ကစၢ်အကလုၢ်ကထါ, အိၣ်လံတဘျုးနွံလံ. ဘၣ်ဆၣ်သနာ်က့ဒီးတနံၤညါအံၤ, ခီဖျိလၢကစၢ်ယွၤအဘျုးအဖှိၣ်, ကစၢ်ယွၤအတၢ်ကတဲာ်ကတီၤအဃိဒီး, တဟါအံၤန့ၣ် ပထံၣ်လိာ်ဘၣ်သကိးပသး, ဒီးပကအိၣ်သကိးလိာ်ပသးလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, ဒီးတဘျီဃီလၢတၢ်ဒုးသ့ၣ်နီၣ်ထီၣ်က့ၤလီၤဆီဒၣ်တၢ် သူၣ်ဘီၣ်သးစၢ်သ့ၣ်တဖၣ်လၢကစၢ်ယွၤအကလုၢ်ကထါ တၢ်မ့ၢ်တၢ်တီသ့ၣ်တဖၣ်အဃိဒီး, ပစံးဘျုးယွၤလၢအတၢ်ကတဲာ်ကတီၤသ့ၣ်တဖၣ်, ဒီးပစံးဘျုးကစၢ်ယွၤလၢဟ့ၣ်ဒံးပှၤတၢ်မူအသါ, ဒီးတၢ်ဆၢကတီၢ်တၢ်ခွဲးတၢ်ယာ်ဒ်သိးအံၤအဃိန့ၣ်လီၤ. တနံၤညါအံၤ ပမ့ၢ်ဒိကနၣ် ပပုၢ်ဒ့မုၣ်သရၣ်မုၣ်လၢအဝဲဒၣ်ဖးဖျါထီၣ်ဝဲဒၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီန့ၣ်တဲဝဲဒၣ်, ယပာ်ဖှိၣ်နကလုၢ်နကထါလၢယသးအကံၢ်ပူၤ, ဒ်သိးယသုတမၤကမၣ်ဘၣ်နၤတဂ့ၤလီၤ. တနံၤညါအံၤ တၢ်ဂ့ၢ်အခိၣ်တီလၢပကဟံးန့ၢ်သကိးသးအတၢ်ဂံၢ်တၢ်ဘါလၢတၢ်အိၣ်သကိးလိာ်သကိးပသးလၢကစၢ်အကလုၢ်ကထါအဂီၢ်န့ၣ် မ့ၢ်ဝဲဒၣ် ပာ်ဖှိၣ်ယွၤအကလုၢ်ကထါလၢနသးအကံၢ်ပူၤ, ပာ်ဖှိၣ်ယွၤအကလုၢ်ကထါလၢနသးအကံၢ်ပူၤ. တနံၤညါအံၤ ပဝဲသူၣ်ဘီၣ်သးစၢ်သ့ၣ်တဖၣ် အလီၢ်အိၣ်စ့ၢ်ကီးလၢပဘၣ်ပာ်ဖှိၣ်ကစၢ်ယွၤအကလုၢ်ကထါလၢပသးအကံၢ်ပူၤန့ၣ်လီၤ. တဘျီဘျီ ပအဲၣ်ဒိးပာ်ဖှိၣ် ဟီၣ်ခိၣ်အတၢ်စုလီၢ်ခီၣ်ခိၣ်သ့ၣ်တဖၣ်, သူၣ်ဘီၣ်သးစၢ်တနီၤအိၣ်ဒီးတၢ်တိာ် လၢအထီၣ်ဖၠၣ်ဆိကမိၣ်မ့ၢ်ဝံၤန့ၣ် ကမၤတၢ်, ကဖံးကမၤတၢ်, ကပာ်ဖှိၣ်ဟးတိၢ်, ကစူးပာ်ဝဲထဲလဲၣ်ထဲလဲၣ်, ဒီးအတၢ်တိာ်မ့ၢ်လၢပှဲၤထီၣ်န့ၣ် ကအဲၣ်ဒိးမၤတၢ်မနုၤမနုၤ. တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ ပနၢ်ဟူဘၣ်အီၤတလီၢ်လီၢ်တလီၢ်လီၢ်. အါတက့ၢ် သူၣ်ဘီၣ်သးစၢ်သ့ၣ်တဖၣ်အသိးအကျါ ပမ့ၢ်သံကွၢ်တၢ်သံကွၢ်သ့ၣ်တဖၣ်န့ၣ် လၢယၤတဂၤယတၢ်ဘၣ်ထွဲဒ်န့ၣ် အါတက့ၢ်ပနၢ်ဟူဘၣ်တၢ်လၢဘၣ်ဃးဒီး တၢ်ဖံးတၢ်မၤ လၢဟီၣ်ခိၣ်အတၢ်ဖံးတၢ်မၤ လၢကပာ်ဖှိၣ်ကျိၣ်စ့ဧိၤ ဒီးတၢ်ထူးတၢ်တီၤသ့ၣ်တဖၣ် လၢအတၢ်အိၣ်မူအပူၤန့ၣ်လီၤ. အဃိသတးန့ၣ်ဒီးတနံၤညါအံၤ ပမ့ၢ်ကွၢ်လၢတၢ်ဆၢကတီၢ်တၢ်အိၣ်သး တမ့ၢ်တၢ်လၢအဂ့ၤကဲၣ်ဆိးဘၣ်. ပမ့ၢ်ကွၢ်ကဒီးလၢတၢ်ဖံးတၢ်မၤ တမ့ၢ်တၢ်လၢအဘၣ်လီၢ်ဘၣ်စးဘၣ်. ပကဟးဒီးလၢကီၢ်ချၢဒီးပကလဲၤမၤတၢ် ပကပာ်ဖှိၣ်အီၤ တၢ်ထူးတၢ်တီၤသ့ၣ်တဖၣ်စ့ၢ်ကီး တမ့ၢ်တၢ်လၢအညီဘၣ်. တနံၤညါအံၤ တၢ်အညီကတၢၢ်ဒီးတၢ်လၢပမၤအီၤကီကတၢၢ်ဒီးတၢ်လၢပတမၤအီၤထီဘိတဘိယူၢ်ဃီဒ်န့ၣ်မ့ၢ်ဒၣ် တၢ်ပာ်ဖှိၣ်ယွၤအကလုၢ်ကထါလၢပသးကံၢ်ပူၤလီၤ. အအံၤလီၤဆီဒၣ်တၢ် ပဝဲသူၣ်ဘီၣ်သးစၢ်သ့ၣ်တဖၣ် ပကဘၣ်ပာ်သူၣ်ပာ်သးက့ၤန့ၣ်လီၤ. တနံၤညါအံၤ မ့ၢ်မ့ၢ်တအိၣ်န့ၣ်ဒီး 7 သီန့ၣ် ပမူသ့ဒံး ပယီၤတဲဝဲဒၣ် ထမင်းအသက် ပှဲၤသီလဲၣ် 7 ရက်, 7 သီ, 7 သီပမ့ၢ်တအိၣ်ဘၣ်မ့ၢ်န့ၣ် ဘၣ်သ့ၣ်သ့ၣ်ပမူကန့ၢ်ဒံး. ဘၣ်ဆၣ်သနာ်က့ဒီးတနံၤညါအံၤ ကစၢ်ယွၤအကလုၢ်ကထါ မ့ၢ်တအိၣ်လၢ နၤယၤပဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ်အပူၤန့ၣ် ပမူတသ့ဘၣ်န့ၣ် ကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် ပာ်ဖျါဝဲဒၣ်လီၤတံၢ်လီၤဆဲးန့ၣ်လီၤ. အဃိဒီး တနံၤညါအံၤပကဆိကမိၣ်က့ၤ တၢ်ပာ်ဖှိၣ်လၢနီၢ်ခိစုလီၢ်ခီၣ်ခိၣ်ထဲန့ၣ် တၢ်လၢပကဘၣ်ပာ်ဖှိၣ်အီၤအဆိကတၢၢ် မ့ၢ်ဝဲဒၣ်ယွၤအကလုၢ်ကထါန့ၣ်လီၤ. လၢပသးကံၢ်ပူၤ ပတပာ်ဖှိၣ်အီၤလၢပနိၣ်ဖံးဘၣ်. ပှၤလၢအရူးလံာ်စီဆှံဘၣ်အဆၢအါသ့ၣ်တဖၣ် တမ့ၢ်ဒ်န့ၣ်ဘၣ်. လၢသူၣ်လၢသးပကပာ်ဖှိၣ်သကိး ကစၢ်ယွၤအကလုၢ်ကထါ တနံၤညါအံၤဘၣ်မနုၤဃိ ပဝဲသူၣ်ဘီၣ်သးစၢ်သ့ၣ်တဖၣ် ပကဘၣ်ပာ်ဖှိၣ်ကစၢ်ယွၤကလုၢ်ကထါလၢပသးကံၢ်ပူၤလဲၣ်. တၢ်ဂ့ၢ်အိၣ်ဝဲဒၣ်ဒ်လာ်အံၤအသိးန့ၣ်လီၤ. တၢတဘီ, ဒ်သိးပကမၤနၢၤဒုၣ်ဒါမုၣ်ကီၤလံၢ်အဂီၢ်, ဒ်သိးပကမၤနၢၤဒုၣ်ဒါမုၣ်ကီၤလံၢ်အဂီၢ်, စာတန်ကို အောင်မြင်ဖို့ရန်အတွက် ကျွန်တော်တို့ နှုတ်ကပတ်တော်ကို နှလုံးသားထဲမှာ သိုမှီးထားရပါမယ်။ ပကဘၣ်ပာ်ဖှိၣ်ကစၢ်ယွၤကလုၢ်ကထါလၢပသးကံၢ်ပူၤ ဒ်သိးဒီး ပကမၤနၢၤမုၣ်ကီၤလံၢ်အဂီၢ်. ဖဲလၢယထီၣ်ကၠိခါ သရၣ်မုၣ်မုၢ်လ့ အဝဲဒၣ်မ့ၢ်စဲးဖိလၢယအိၣ် ပဆ့လီၤပသးန့ၣ်, နမ့ၢ်ထံၣ်ဘၣ်အမဲာ်မး နသးခု အိၣ်ပျီဒိၣ်မး, နမ့ၢ်နၢ်ဟူဘၣ်အကလုၢ်လၢဖိ နသးခုဒိၣ်မး, နအဲၣ်ဒိးထံၣ်ဒီးချက်ချင်းလီၤ. နမ့ၢ်တထံၣ်ဘၣ်အီၤတသီဖိန့ၣ် တမုာ်ဘၣ်ဝဲ မၤသး နစုလီၤဘှါခီၣ်လီၤဘှါဒ်န့ၣ်စ့ၢ်ကီး ကဲထီၣ်သးဒ်န့ၣ်, မ့ၢ်ကတိၤလီၤပသးဖိဒီး အဝဲမ့ၢ်မၢလီၤယၤတၢ်တခါတခါနီၤ, မ့ၢ်မၢလီၤယၤတၢ်တခါ တခါဂ့ၤတခါဂ့ၤလၢအဝဲလိၣ်ဘၣ်ဝဲန့ၣ်, ယတိၢ်နီၣ်ဃာ်ကၠၢကၠၢနးနး, ယပာ်ဖှိၣ်ယသ့ပာ်လၢယသးကံၢ်ပူၤ, ယဘၣ်ယထဲလီၤ ယကသးပ့ၤနီၣ်လီၤ. ယကွဲးနီၣ်ဃာ်ကၠၢကၠၢနးနးတကးဒံးဘၣ် ယတိၢ်န့ၢ်လၢယသးဒံးနီၤ, နုာ်မးလဲၤမးဒဲး စးမးလဲၤမးဒဲး, မၢနီၣ်ဃာ်လီၤတံၢ်လီၤဆဲး, တၢ်ဆၢကတီၢ်မ့ၢ်ဘၣ်လၢ ယကလဲၤဟ့ၣ်အီၤတၢ်လၢအဝဲဒၣ်မၢလီၤဝဲလီၤန့ၣ် ယလဲၤစိာ်န့ၢ်အီၤတခါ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 ဒီး ယဟ့ၣ်က့ၤအီၤ ကွက်တိ တလီၤဆံးလီၤစှၤ တၢ်လီၤဖျဲးလီၤဟိတအိၣ်ဘၣ်, တၢ်အိၣ်လီၤတဲာ်သ့ၣ်တဖၣ်စ့ၢ်ကီးတအိၣ်ဘၣ်. ထၢထံန့ၣ်ညါ ဒီး မ့မ့ၢ်လၢကစၢ်ယွၤအကလုၢ်ကထါအဂီၢ်ဒုန့ၣ် ဖဲလၢယထီၣ်ကၠိခါ ယက့ၤဆိကမိၣ်က့ၤဒီး အခဲအံၤ ယက့ၤဆိကမိၣ်က့ၤယတၢ်အိၣ်မူဖဲန့ၣ်အခါ ကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် အနီၢ်နီၢ်ယဘၣ်ပာ်ဖှိၣ်အါလၢကစၢ်ယွၤအကလုၢ်ကထါ, ဘၣ်ဆၣ်သနာ်က့ဒီး ယတၢ်ပာ်ဖှိၣ် တၢ်ကလုာ်ကတိၤသ့ၣ်တဖၣ် ကမၣ်ဝဲဒၣ်လံ, ကမၣ်ဝဲဒၣ်လံ. အနီၢ်နီၢ်န့ၣ် အါန့ၢ်အလီၢ်န့ၣ် ပဘၣ်ပာ်ဖှိၣ်ကစၢ်ယွၤအကလုၢ်ကထါလၢပသးအကံၢ်ပူၤန့ၣ်လီၤ. ပှၤလၢပအဲၣ်ဘၣ်အီၤဒီးပှၤလၢအဲၣ်ပှၤ အန့ၣ်အိၣ်ဒၣ်ဒီးတၢ်အဲၣ်တီအဆၢန့ၣ်လီၤ. မ့မ့ၢ်လၢကစၢ်ယွၤန့ၣ် ပအဲၣ်အီၤတအဲၣ်အီၤ အဝဲဒၣ်တသ့ၣ်ညါဘၣ်ကွၢ်, အဝဲဒၣ်အဲၣ်ဆိပှၤလၢတၢ်အဲၣ်တခီတၢၤ, အဲၣ်ပှၤလၢတၢ်အဲၣ်အထူအယိာ်, တၢ်အဲၣ်လၢအဝဲဒၣ်အဲၣ်ပှၤန့ၣ် အခီၣ်ထံးခီၣ်ဘိတၢ်မနုၤမးတအိၣ်ဘၣ်, အဲၣ်ပှၤလၢတၢ်အဲၣ်တခီတၢၤ, တခီတၢၤပကိးလၢအမ့ၢ်ဝဲဒၣ် agape, agape တၢ်အဲၣ်. အဃိဒီးတနံၤညါအံၤ ပဝဲသူၣ်ဘီၣ်သးစၢ်သ့ၣ်တဖၣ် ပကဆိကမိၣ်လီၤတံၢ်က့ၤ, ပကကွၢ်ကစၢ်ခရံာ်အနီၢ်ကစၢ်ဒၣ်ဝဲဟ့ၣ်ပှၤတၢ်အဒိ လၢလံာ်မးသဲအဆၢဒိၣ် 4:1, 11, ဒီးလံာ်လူၤကၣ်အဆၢဒိၣ် 4 လီၤ. စးထီၣ်လၢတၢ်ဖဲန့ၣ်ပမ့ၢ်ကွၢ် မုၣ်ကီၤလံၢ်လ့ပစီအီၤလီၤ. ဘၣ်ဆၣ်သနာ်က့ဒီး လၢအဝဲဒၣ်အသးကံၢ်ပူၤန့ၣ် အိၣ်ဒီးကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်လီၤ. စုကဝဲၤလၢအဆူၣ်န့ၣ် ကစၢ်ယွၤအကလုၢ်ကထါတအိၣ်လၢၤဘၣ်. အဃိဒီးတနံၤညါအံၤ ပဝဲသူၣ်ဘီၣ်သးစၢ်ကိးဒံနီၢ်ဂၤဒဲး ပကဆိကမိၣ်က့ၤတၢ်ဂ့ၢ်ဖိတခါ, တုၤမ့ၢ်ကစၢ်ယွၤအိၣ်လၢနကလုၢ်, တုၤမ့ၢ်ကစၢ်ယွၤအိၣ်လၢနသူၣ်ကံၢ်သးလဲအပူၤ, တုၤမ့ၢ်နပာ်ဖှိၣ်ဟးယွၤကလုၢ်ကထါလၢနသးကံၢ်ပူၤန့ၣ် မုၣ်ကီၤလံၢ်ပဲာ်တီမးနုာ်လီၤတသ့တန့ၢ်ဘၣ်. တၢ်တခါအံၤပကဘၣ်သ့ၣ်ညါအီၤလီၤတံၢ်လီၤဆဲးန့ၣ်လီၤ. ကစၢ်ခရံာ် ခီဖျိလၢအဝဲဒၣ် ကစၢ်ယွၤကလုၢ်ကထါ အိၣ်ဝဲဒၣ်လၢအသူၣ်ကံၢ်သးလဲအပူၤအဃိန့ၣ်ဒီး မုၣ်ကီၤလံၢ် မၤအီၤဒ်လဲၣ်ဒ်လဲၣ်တန့ၢ်ဘၣ်. တနံၤညါအံၤပဝဲဒၣ်သ့ၣ်တဖၣ် မ့ၢ်ပဟ့ၣ်မုၣ်ကီၤလံၢ်တၢ်ပျဲအီၤဧါ, မ့တမ့ၢ်ဘၣ်ဒီးမုၣ်ကီၤလံၢ်မၤနၢၤပှၤ ညီညီဖိအဃိဧါ, မ့တမ့ၢ်ဘၣ်ဒီးမ့ၢ်တၢ်မနုၤအဃိလဲၣ်. အါတက့ၢ်ပထံၣ်ဘၣ်လၢသူၣ်ဘီၣ်သးစၢ်သ့ၣ်တဖၣ် ဘၣ်ဟ့ၣ်အရှုလၢမုၣ်ကီၤလံၢ်န့ၣ်လီၤ. တၢ်ဂ့ၢ်အခၢးလီၤတံၢ်လီၤဆဲး ပမ့ၢ်က့ၤဆိကမိၣ်က့ၤန့ၣ် မ့ၢ်ဒၣ်လၢ ကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် ပတပာ်ဖှိၣ်ဃာ်လၢပသးကံၢ်ပူၤအဃိန့ၣ်လီၤ. အဃိဒီးတနံၤညါအံၤ ဒီးဆၢကတီၢ်နၣ်ရံၣ်ခဲအံၤန့ၣ် ပကဆိကမိၣ်ထီၣ်က့ၤ ပှၤလၢအအိၣ်ဒီးယွၤကလုၢ်ကထါ, ပှၤလၢအပာ်ဖှိၣ်ကစၢ်ယွၤကလုၢ်ကထါလၢအသးကံၢ်ပူၤသ့ၣ်တဖၣ် never ဘယ်တော့မှ မုၣ်ကီၤလံၢ်နုာ်လီၤလၢအသးကံၢ်ပူၤတသ့တန့ၢ်ဘၣ်. တနံၤညါအံၤ အါန့ၢ်ဒိၣ်န့ၢ်ဒ်အံၤလီၤ. ပကမ့ၢ်ဒ်သူၣ်ဘီၣ်သးစၢ်သ့ၣ်တဖၣ် လၢမုၣ်ကီၤလံၢ်ပျံၤအီၤဒိၣ်နီၢ်မး ခီဖျိလၢပပာ်ဖှိၣ်ဃာ်ကစၢ်ယွၤကလုၢ်ကထါလၢပသးကံၢ်ပူၤအဃိန့ၣ်လီၤ. ခံဘီတဘီ, ဘၣ်မနုၤအဃိပဘၣ်ပာ်ဖှိၣ်ကစၢ်ယွၤကလုၢ်ကထါလၢပသးကံၢ်ပူၤလဲၣ်န့ၣ် ဒ်သိးဒီးပကသ့ၣ်ညါကျဲလၢပကဘၣ်လဲၤတၢ် မ့တမ့ၢ်ဒီးပကဘၣ်ပိာ်အဂီၢ်န့ၣ်လီၤ. တနံၤညါအံၤ ပမ့ၢ်ကွၢ်ဆၢကွၢ်ကျဲသ့ၣ်တဖၣ်, ကျဲသူၣ်ဘီၣ်သးစၢ် အါဒၣ်တက့ၢ်သူၣ်ဘီၣ်သးစၢ်လီၤ. အခဲအံၤ မၤသးဒ်သိးကျဲကတၢၢ်လံ, လၢပှၤကညီအမဲာ်နီၤ, ပှၤကညီအတၢ်ထံၣ်ကျဲကတၢၢ်လံ, ကျဲတအိၣ်လၢၤဘၣ်. သူၣ်ဘီၣ်သးစၢ်တနီၤလၢကလဲၤလၢထံဂၤကီၢ်ဂၤ မၤ form သ့ၣ်တဖၣ် တီၣ်ထီၣ်လံာ်လဲၢ်သ့ၣ်တဖၣ်, ဘၣ်ဆၣ်သနာ်က့ဒီးတုၤခဲအံၤတလဲၤဘၣ်ဒံးဘၣ်န့ၣ်အိၣ်အါမး. သူၣ်ဘီၣ်သးစၢ်လၢဆိကမိၣ်ဝဲလၢကမၤတၢ်, တၢ်မၤဒ်အံၤဒ်နုၤသ့ၣ်တဖၣ် ပတံထီၣ်ဝဲ, ဘၣ်ဆၣ်သနာ်က့ဒီးတဒိးန့ၢ်တၢ်မၤသ့ၣ်တဖၣ်အိၣ်အါမး. သူၣ်ဘီၣ်သးစၢ်သ့ၣ်တဖၣ်လၢဆိကမိၣ်ဝဲ ဒ်အံၤဒ်နုၤသ့ၣ်တဖၣ် လၢအတၢ်တိာ်တလၢပှဲၤသ့ၣ်တဖၣ်အိၣ်အါမး. ပဆိကမိၣ်က့ၤဘၣ်မနုၤအဃိလဲၣ်, ဘၣ်မနုၤအဃိလဲၣ်. တၢ်ဂ့ၢ်အခိၣ်သ့ၣ်အီၤဒ်န့ၣ်မ့ၢ်ဒၣ်လၢ ကစၢ်ယွၤအကလုၢ်ကထါသ့ၣ်တဖၣ် ပတပာ်ဖှိၣ်အီၤလၢပသးကံၢ်ပူၤအဃိလီၤ. တနံၤညါအံၤ ပမ့ၢ်က့ၤကွၢ်က့ၤ လၢညါခီ ပှၤလဲၤတၢ်လၢသၣ်လါအ့ၣ်ညီၣ်, ပှၤလဲၤတၢ်လၢသၣ်လါအ့ၣ်ညီၣ် campus န့ၣ်န့ၣ် ပှၤလဲၤတၢ်ကျဲလီၤတံၢ်လီၤဆဲး ဒ်သိးဒီးကျဲသုတကမၣ်အဂီၢ်န့ၣ်လီၤ. ပှၤနဲၣ်တၢ်ကဘၣ်အိၣ်ဝဲဒၣ်လၢတၢ်လဲၤတၢ်အပူၤ, လၢပီၣ်လဲၣ်အပူၤ နတထံၣ်ဘၣ်တၢ်နီတမံၤဘၣ် လၢနကလဲၤတၢ်အဂီၢ်. ဘၣ်ဆၣ်သနာ်က့ဒီး ခီဖျိလၢသၣ်လါအ့ၣ်ညီၣ်ဖိတခါန့ၣ် နဲၣ်န့ၢ်အီၤကျဲအဃိဒီး တၢ်မ့ၢ်တအိၣ်တၢ်နီတမံၤ မ့ၢ်တထံၣ်ဖျါတၢ်နီတမံၤဘၣ်ဆၣ် လၢအကပိာ်ကပၤတၢ်မနုၤမးတအိၣ်ဘၣ်ဆၣ်သနာ်က့ဒီး ခီဖျိလၢသၣ်လါအ့ၣ်ညီၣ် campus ဖိတခါအံၤအဃိဒီး လဲၤတုၤဘၣ်ဂ့ၤဂ့ၤဘၣ်ဘၣ် ဒီးတကးဒံးဘၣ်ဒ်ဆၢလဲၤဝဲအသိးဒီး လဲၤတုၤဘၣ်ဝဲ. ပမ့ၢ်ကွၢ်လၢစိၤဆၢကတီၢ်ခဲအံၤဒုးကမ့ၢ်ဝဲဒၣ် GPS, GPS ဆှၢပှၤ, ပမ့ၢ်လဲၤတၢ်လၢသိလ့ၣ်ဒီး GPS ဒုးနဲၣ်ပှၤကျဲလၢပကဘၣ်လဲၤဒ်လဲၣ်ဒ်လဲၣ် လၢဟီၣ်ခိၣ်အတၢ်လဲၤ, ဘၣ်ဆၣ်သနာ်က့တနံၤညါအံၤ လၢသူၣ်လၢသးအတၢ်လဲၤ, ပမ့တမ့ၢ်ပှၤသ့ၣ်တဖၣ်လၢပာ်ဖှိၣ်ကစၢ်ယွၤအကလုၢ်ကထါလၢပသးကံၢ်ပူၤန့ၣ် ပတသ့ၣ်ညါတၢ်နီတမံၤဘၣ်. ပကဘၣ်လဲၤတၢ်ဒ်လဲၣ်ဒ်လဲၣ်စ့ၢ်ကီး ပတသ့ၣ်ညါဘၣ်. မ့ၢ်အဂ့ၢ်ဒ်လဲၣ် ကစၢ်ယွၤအကလုၢ်ကထါမးတအိၣ်လၢပပူၤန့ၣ်. အဃိဒီးပမ့ၢ်ကွၢ်က့ၤ လၢလံာ်ယိၤဟၣ် အဆၢဒိၣ် 14 လံာ်ယိၤဟၣ်အဆၢဒိၣ် 14 အဆၢဖိ 6 ပသ့ၣ်ညါအီၤကိးဒံနီၢ်ဂၤဒဲးလီၤ. ဒီးယ့ၣ်ၡူးစံးဘၣ်အီၤ, ယဲဒၣ်အံၤ ယမ့ၢ်ကျဲ, တၢ်မ့ၢ်တၢ်တီဒီးတၢ်မူလီၤ. မ့တမ့ၢ်ဘၣ်ယၤဒီး ပှၤတဟဲဘၣ်ဆူပၢ်အိၣ်နီတဂၤဘၣ်. He is the way. ယဲဒၣ်အံၤယမ့ၢ်ကျဲ, တနံၤညါအံၤနကဘၣ်လဲၤတၢ်ကျဲဒ်လဲၣ်ဒ်လဲၣ် နမ့ၢ်တသ့ၣ်ညါဘၣ်ဆၣ်သနာ်က့ဒီး, ခီဖျိလၢနပာ်ဖှိၣ်ကစၢ်ယွၤအကလုၢ်ကထါလၢနသးကံၢ်ပူၤအဃိန့ၣ်, ကျဲကဘၣ်အိၣ်ဝဲဒၣ်တဘိဘိ လၢကဒုးနဲၣ်နၤလၢနကဘၣ်လဲၤတၢ်န့ၣ်လီၤ. လၢနကဘၣ်လဲၤတၢ်န့ၣ်လီၤ. တၢ်အဒိလၢလံာ်စီဆှံပူၤ ပှၤတဲအီၤတလီၢ်လီၢ်လၢပနၢ်ဟူန့ၣ်ကလီၤ. စီၤမိၤၡ့ဒီးပှၤအံၣ်စရ့လးဖိသ့ၣ်တဖၣ် အိၣ်လၢပီၣ်လဲၣ်အကပၤ ဒီးကဘၣ်လဲၤခီဂာ်ဝဲပီၣ်လဲၣ်, ကျဲတအိၣ်ဘၣ်, ကျဲကတၢၢ်လံ, ကျဲကတၢၢ်လံ. ဘၣ်ဆၣ်သနာ်က့ဒီး ပထံၣ်ဘၣ်လၢ စီၤမိၤၡ့ အဝဲဒၣ်ကစၢ်ယွၤအကလုၢ်ကထါသ့ၣ်တဖၣ်အိၣ်လၢအပူၤ, ဒီးအဝဲဒၣ်ကိးထီၣ်ဝဲဒၣ်ကစၢ်ယွၤ, အဝဲရ့ဒီးကစၢ်ယွၤ, သ့ၣ်ညါဝဲဒၣ်ပှၤလၢအမၤစၢၤအီၤသ့န့ၣ်မ့ၢ်ဒၣ်ယွၤလီၤ. အဃိဒီးအဝဲဒၣ်ဃ့တၢ်သးကညီၤဒီး ကစၢ်ယွၤအီၣ်ဟိထီၣ်န့ၢ်အီၤကျဲ, ကစၢ်ယွၤဒုးနဲၣ်အီၤကျဲ လၢကျဲတအိၣ်အဆၢကတီၢ်န့ၣ်လီၤ. တနံၤညါအံၤ ပဝဲသူၣ်ဘီၣ်သးစၢ်သ့ၣ်တဖၣ် ပမ့ၢ်ကွၢ်က့ၤကျဲတအိၣ်လၢၤဘၣ်. ဘၣ်ဆၣ်သနာ်က့ဒီး သ့ၣ်ညါကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် ဖးအီၤစုာ်စုာ်, ပာ်ဖှိၣ်လၢနသးကံၢ်ပူၤ, အဝဲဒၣ်ကဒုးနဲၣ်န့ၢ်နၤကျဲ လၢကျဲတအိၣ်အဆၢကတီၢ်အခါန့ၣ်လီၤ. ပာ်ဖှိၣ်ကစၢ်ယွၤအကလုၢ်ကထါ လၢနသးကံၢ်ပူၤ, ဒ်သိးဒီးနကသ့ၣ်ညါကျဲ လၢနဘၣ်ပိာ်အီၤအဂီၢ်န့ၣ်တက့ၢ်. သၢဘီတဘီ, တနံၤညါအံၤ ပကဘၣ်ပာ်ဖှိၣ်ကစၢ်ယွၤအကလုၢ်ကထါန့ၣ် လၢမနုၤအဃိလဲၣ်န့ၣ်, ဒ်သိးဒီးပကသ့ၣ်ညါကစၢ်ယွၤအတၢ်အိၣ်ဒီးပှၤ, ဒီးကစၢ်ယွၤအတၢ်အဲၣ်ပှၤအဂီၢ်န့ၣ်လီၤ. တနံၤညါအံၤ ပှၤလၢအတအဲၣ်ပှၤသ့ၣ်တဖၣ်အိၣ်အါမး, ပှၤလၢအတအဲၣ်ပှၤသ့ၣ်တဖၣ်အိၣ်အါမး, ဘၣ်ဆၣ်သနာ်က့ဒီးအတွၢ်တအိၣ်ဘၣ်. ပကသ့ၣ်နီၣ်ထီၣ်က့ၤ ပှၤလၢအအဲၣ်ပှၤလၢတၢ်အဲၣ်အထူအယိာ်န့ၣ် အိၣ်ဝဲဒၣ်ထီဘိတဘိယူၢ်ဃီတဂၤ လၢအမ့ၢ်ဝဲဒၣ်ကစၢ်လၢပဘါအီၤအံၤန့ၣ်လီၤ. တဘျီဘျီ ပအိၣ်ဒီးတၢ်သူၣ်ဆံးသးဆံး လၢပှၤတအဲၣ်ပှၤ, ပအိၣ်ဒီးတၢ်သူၣ်ဆံးသးဆံးလၢပှၤစူးကွံာ်ညိကွံာ်ပှၤ, တဘျီဘျီပအိၣ်ဒီးတၢ် ပကတဲလဲၣ် သူၣ်တမုာ်သးတမုာ် လၢပှၤအါဂၤလဲၤကပာ်ပဝဲသ့ၣ်တဖၣ် ဒ်န့ၣ်စၢ်မံၤအဆၢကတီၢ်, တဘျီဘျီ ခီဖျိလၢ ပကတဲဒ်လဲၣ် ပကဘၣ်ပာ်တ့ၢ်တၢ်လၢကစၢ်ဟ့ၣ်န့ၢ်သါပှၤသ့ၣ်တဖၣ်အဃိဒီး မၤသးဒ်သိးပအိၣ်တမုာ်တလၤဘၣ်ပှၤဘၣ်. ပသူၣ်ဟးဂီၤသးဟးဂီၤ, ပသူၣ်လီၤဘှံးသးလီၤတီၤ, ပသူၣ်ဘၣ်ဒိသးဘၣ်ဒိ, ဘၣ်ဆၣ်သနာ်က့ဒီးသ့ၣ်ညါ ကစၢ်ယွၤအကလုၢ်ကထါမ့ၢ်အိၣ်လၢနပူၤ, တနံၤညါအံၤ နတလီၤဒိဒီးတၢ်အဲၣ်နီတဘျီဘၣ်. မ့ၢ်အဂ့ၢ်ဒ်လဲၣ်, ယွၤမ့ၢ်တၢ်အဲၣ်တၢ်ကွံအဃိန့ၣ်လီၤ. ယွၤမ့ၢ်တၢ်အဲၣ်တၢ်ကွံအဃိန့ၣ်လီၤ. တၢ်သ့ၣ်တဖၣ်အံၤ နမ့ၢ်တဖးကစၢ်ယွၤအကလုၢ်ကထါ, နမ့ၢ်တပာ်ဖှိၣ်ယွၤအကလုၢ်ကထါလၢနသးကံၢ်ပူၤဖဲန့ၣ်, နပလၢၢ်ဘၣ်ကစၢ်ယွၤအတၢ်အဲၣ်လၢနတၢ်အိၣ်မူတသ့ဘၣ်. အဃိဒီး လီၤဆီဒၣ်တၢ်ပဝဲသူၣ်ဘီၣ်သးစၢ်သ့ၣ်တဖၣ် တၢ်ဆၢကတီၢ်ဘၣ်လံ လၢပကဘၣ်ပာ်ဖှိၣ်ကစၢ်ယွၤအကလုၢ်ကထါလၢပသးကံၢ်ပူၤလံ. တနံၤညါအံၤမ့ၢ်ဝဲဒၣ်တၢ်ဆၢကတီၢ်အဂ့ၤကတၢၢ် လၢပဝဲသူၣ်ဘီၣ်သးစၢ်သ့ၣ်တဖၣ်အဂီၢ်လီၤ. ခဲမုၢ်ဆ့ၣ် တၢ်ကမၤအသးဒီးပှၤဒ်လဲၣ်ပတသ့ၣ်ညါဘၣ်. အဃိဒီးဖဲလၢတၢ်ဆၢကတီၢ်အိၣ်ဒီးပှၤအဆၢကတီၢ် လၢတချုးဒံးလၢမုၢ်လီၤနုာ်န့ၢ်ပှၤန့ၣ်, တနံၤညါပကပာ်ဖှိၣ်ကစၢ်ယွၤအကလုၢ်ကထါအါအါ လၢပသးကံၢ်ပူၤ, ဒ်သိးဒီးပကပလၢၢ်ဘၣ်ကစၢ်ယွၤအတၢ်အိၣ်ဒီးပှၤ, ကစၢ်ယွၤအတၢ်အဲၣ်ပှၤန့ၣ်တက့ၢ်. တနံၤညါအံၤ ပမ့ၢ်ကွၢ်လၢ လံာ်ထါစံးထီၣ်ပတြၢၤ 90 အပူၤ, ပှၤတဂၤအသးန့ၣ် မ့မ့ၢ်ဒၣ်ဝဲ 70 ဘၣ်ဆၣ်သနာ်က့ဒီး, ကစၢ်ယွၤလၢပဘါအီၤတဂၤအံၤန့ၣ် အဝဲဒၣ်အတၢ်အဲၣ်ပှၤ တမ့ၢ်အနံၣ် 70 ဘၣ်, အနံၣ် 70 ဒီးတကတၢၢ်ဘၣ်. အဝဲဒၣ်အတၢ်အဲၣ်ပှၤ ဒ်မ့ၢ်ကပတဲတ့ၢ်အသိးလီၤ. အဲၣ်ပှၤလၢတၢ်အဲၣ်အထူအယိာ်, အခဲအံၤတဃၣ်အဂီၢ်အတၢ်အဲၣ်လၢပှဲၤ, ခဲကိာ်တဃၣ်အဂီၢ်စ့ၢ်ကီး အဝဲဒၣ်အတၢ်အဲၣ်ပှၤလၢပှဲၤဒိၣ်မးန့ၣ်လီၤ. ပသမၢအလီၢ်တအိၣ်ဘၣ်. မ့ၢ်ဝဲဒၣ်တၢ်မ့ၢ်တၢ်တီအဃိန့ၣ်လီၤ. မ့ၢ်ဝဲဒၣ်တၢ်မ့ၢ်တၢ်တီအဃိန့ၣ်လီၤ. အဃိဒီးတနံၤညါအံၤ လီၤဆီဒၣ်တၢ် ပဝဲသူၣ်ဘီၣ်သးစၢ်သ့ၣ်တဖၣ်ကိးဒံနီၢ်ဂၤဒဲး, ပကပာ်ဖှိၣ်ကစၢ်ယွၤအကလုၢ်ကထါလၢပသးကံၢ်ပူၤ, ဒီးပကမ့ၢ်ခ့ခါသူၣ်ဘီၣ်သးစၢ်သ့ၣ်တဖၣ် လၢမုၣ်ကီၤလံၢ်ပျံၤအီၤဒိၣ်မး, မုၣ်ကီၤလံၢ်ပျံၤအီၤဒိၣ်မး, ဒီးကစၢ်ယွၤအဲၣ်ပှၤဒိၣ်နီၢ်မး လၢပသးစၢ် ဒ်အမုၢ်နံၤလၢပတၢ်ဒိၣ်ထီၣ်ခါဆူညါအပူၤတက့ၢ်. ပသုတမ့ၢ်ပှၤသ့ၣ်တဖၣ်လၢမုၣ်ကီၤလံၢ် မၤနၢၤပှၤလၢကိးမုၢ်နံၤဒဲးပတၢ်အိၣ်မူအပူၤန့ၣ်တဂ့ၤ. မ့မ့ၢ်တခီ ပကမ့ၢ်ခ့ခါသူၣ်ဘီၣ်သးစၢ်သ့ၣ်တဖၣ် လၢပာ်ဖှိၣ်ကစၢ်ယွၤအကလုၢ်ကထါလၢပသးကံၢ်ပူၤ, ဒီးပကမၤနၢၤမုၣ်ကီၤလံၢ်လၢပတၢ်အိၣ်မူအပူၤ, ဒ်န့ၣ်အသိး ပကသ့ၣ်ညါကျဲလၢကစၢ်ယွၤကတဲာ်ကတီၤန့ၢ်ပှၤလၢပကဘၣ်ပိာ်အီၤ လၢအမ့ၢ်ကျဲလၢကဆှၢပှၤဆူတၢ်လၢတၢ်ပှဲၤဒီးတၢ်မၤနၢၤ, ဒီးပကပာ်ဖှိၣ်ကစၢ်ယွၤအကလုၢ်ကထါလၢပသးကံၢ်ပူၤ, ဒ်သိးဒီးပကသ့ၣ်ညါ ကစၢ်ယွၤအတၢ်အဲၣ်ပှၤ, ကစၢ်ယွၤအတၢ်အိၣ်ဒီးပှၤလီၤတံၢ်လီၤဆဲး လၢပတၢ်အိၣ်မူအပူၤန့ၣ်တက့ၢ်. စီၤယိၤသးအတၢ်အိၣ်မူ မ့ၢ်ဒၣ်သးစၢ်လီၤ. သးစၢ်မး တကဲသးစၢ်စစ်စစ်လီၤ. အဝဲဒၣ်ကဲဝဲဒၣ် အဲၤကူပတူးအစီၤပၤခံဂၤတဂၤအသးအိၣ်ဒၣ် 30 လီၤ. 30 လီၤ. သးစၢ်လီၤ. ဒ်သိးနၤယၤပဝဲသ့ၣ်တဖၣ်လီၤ. ဘၣ်ဆၣ် အဝဲဒၣ်အတၢ်အိၣ်မူ လၢအသူၣ်ကံၢ်သးလဲအပူၤန့ၣ် ကစၢ်ယွၤအကလုၢ်ကထါ အိၣ်ဝဲဒၣ်လၢလၢပှဲၤပှဲၤန့ၣ်လီၤ. အဃိဒီး လၢသးစၢ်ဒ်အဆၢကတီၢ် အဝဲဒၣ်မၤနၢၤတၢ် ကဲထီၣ်ပှၤလုၢ်ဒိၣ်ပှ့ၤဒိၣ်တဂၤ ကဲထီၣ်ပှၤဖးဒိၣ်တဂၤအသိးန့ၣ်, တနံၤညါအံၤ ပဝဲကိးဂၤဒဲးစ့ၢ်ကီး ပကမ့ၢ်ခ့ခါစီၤယိၤသးသ့ၣ်တဖၣ် လၢကစၢ်ယွၤအကလုၢ်ကထါ အိၣ်လၢပသးကံၢ်ပူၤ, ဒီးပကမ့ၢ်ပှၤသ့ၣ်တဖၣ် လၢကဲထီၣ်ပှၤဒိၣ်ပှၤထီ, ကဲထီၣ်ပှၤလုၢ်ဒိၣ်ပှ့ၤဒိၣ်, ကဲထီၣ်တၢ်ကဒုအဂ့ၤကတၢၢ်, တၢ်ကွၢ်လိအဂ့ၤကတၢၢ်, ကဲထီၣ်တၢ်အုၣ်သးတၢ်လၤကပီၤအဂ့ၤကတၢၢ် လၢကစၢ်ယွၤအဂီၢ်န့ၣ်, တဟါညါအံၤ မ့ၢ်ပတၢ်ဟ့ၣ်ဂံၢ်ဟ့ၣ်ဘါ, ဒီးမ့ၢ်ပတၢ်ဒုးနၢ်ဟူ ယွၤအပှၤဂီၢ်မုၢ် သူၣ်ဘီၣ်သးစၢ်သ့ၣ်တဖၣ် လၢကစၢ်အကလုၢ်ကထါတဆံးတက့ၢ်န့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤ သူၣ်ဘီၣ်သးစၢ်ကိးဂၤဒဲး, ဒီးတဟါညါအံၤ တကတီၢ်နၣ်ရံၣ်ခဲအံၤ ပှၤလၢဘူၣ်သကိးဘါသကိးတၢ်ကိးဂၤဒဲး ထူးထူးတီၤတီၤတက့ၢ်. တၢ်ဘျုးဒိၣ်မးန့ၣ်လီၤ.